ဂီၤနံၤဟါနၤလၢအဂ့ၤ ကဒီးကိးဂၤဒဲး ဒီပုၢ်ဒီဝဲၢ်တံၤဖိသကိးဖိ ပှၤဒိကနၣ်တၢ်ကစီၣ်ဖိကိးဂၤ, တနံၤအံၤနီၤ ယကဟဲပာ်ဖျါတဲဒုးသ့ၣ်ညါစၢၤ ဒီပုၢ်ဒီဝဲၢ်တံၤဖိသကိးဖိ ကဒီးလၢတၢ်ကစီၣ်ဖိဒ်န့ၣ်လီၤနီၤ. တၢ်ကစီၣ်ဖိလၢအမ့ၢ်ဝဲဒၣ်နီၤ မဟါအနံၤနီၤ သုးက့တၢဟီၣ်ကဝီၤ တၢ်ဒုးကဲထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်ကဒီးလၢ KNLA ဒီးပယီၤသုးအဘၢၣ်စၢၤ ဖဲတၢ်လီၢ်ကဲကံခးနီၤ တၢ်ဒုးအပူၤ သုးရ့ၣ်ခိၣ်ဃုာ်ဒီး သုးဒ့ခိၣ်သံကွံာ်ဝဲ ဒီးတကးဒံးဘၣ်အပှၤဘၣ်ဒိဘၣ်ထံးဝဲ အါမးအဂ့ၢ် KNLA ပှၤဘၣ်မူဘၣ်ဒါတဂၤစံးဝဲတၢ်ကစီၣ်ဖိန့ၣ်လီၤ. ဒီးတၢ်သ့ၣ်ညါဘၣ်လၢနီၤ KNU ဒူသထူၣ်ကီၢ်ရ့ၣ်သုးက့တၢ သထူၣ်ကီၢ်ဆၣ်နီၤ ကဲကံခးတၢ်ဒုးအပူၤ မဟါနံၤ ပယီၤသုးအသုးရ့ၣ်ခိၣ် ဒီးဃုာ်ဒီးအသုးဒ့ခိၣ် သုးဖိသံၣ်ဖိ အါမးလၢအဂၤဘၣ်ဒိဘၣ်ထံးဝဲအါမးအဂ့ၢ်န့ၣ်နီၤ သ့ၣ်ညါဘၣ်လၢ KNLA လီၢ်ကဝီၤ KNLA ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤနီၤ. ဖဲစးထီၣ်အပူၤကွံာ်နီၤ လါယူၤထီၣ်ဝဲဒၣ် 5 သီနံၤန့ၣ် ပယီၤသုးဂံၢ်ဘါ ကအိၣ်ဝဲဒၣ်အဂၤလၢနီၤ 200 ဘျဲၣ်ညါ ဟဲနုာ်လီၤဝဲဒၣ်ဆူ လၢနီၤ ထူၣ်ကီၢ်ဆၣ်နီၤ ဒီးယကရူၢ် ဖဲတၢ်လီၢ်ကဲကံခး ဒီးကဲတူကိသဝီသ့ၣ်တဖၣ်အံၤနီၤ အပူၤန့ၣ် တၢ်ဒုးကဲထီၣ်ကဒီးဝဲလၢဟီၣ်ကဝီၤ KNLA ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်နီၤ KNLA သုးရ့ၣ်ခံအပှၤ ဒိၣ်ဒိၣ်မုၢ်မုၢ်န့ၣ်လီၤနီၤ. လၢတၢ်ဒုးကဲထီၣ်ဘျီဝဲအံၤန့ၣ်အခါန့ၣ် ခီဖျိလၢ တၢ်ဘၣ်နီၤ လၢပယီၤသုးတကပၤန့ၣ်နီၤ တၢ်ဘၣ်အီၤနးနီၤ အဝဲသ့ၣ်ဘၣ်ဂုၤကဒါက့ၤဝဲလီၢ်ခံတတူၢ်ကလာ်အဃိ ပယီၤသုးအသိလ့ၣ် တၢ်ခိၣ်အိၣ်တ့ၢ်ဝဲ ဒီးခဲအံၤအိၣ်ဝဲဒၣ်လၢတၢ်ပၢၢ်ဆၢသုးကရူၢ်စုပူၤလံအဂ့ၢ်န့ၣ်နီၤ သ့ၣ်ညါဘၣ်လၢပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤနီၤ. တၢ်ကဲထီၣ်သးဖဲန့ၣ်ဝံၤ မုၢ်ဆ့ၣ်ထီၣ်ဖဲမဟါ လါယူၤထီၣ်ကဒီးဝဲ 6 သီဂီၤခီနီၤ အဆၢကတီၢ်န့ၣ် ပယီၤသုးသ့ၣ်တဖၣ်အံၤ ဟဲထီၣ်ကဒီးအသီတဘျီအဃိန့ၣ် တၢ်ဒုးကဲထီၣ်ကဒီးဝဲ ဒိၣ်ဒိၣ်မုၢ်မုၢ်ဖဲသဝီခံဖျၢၣ်အံၤအခိၣ်အဃၢၤဒီး လၢတၢ်ဒုးဘျီဝဲအံၤအပူၤန့ၣ်နီၤ ပယီၤသုးတကပၤ သုးရ့ၣ်ခိၣ် သုးဒ့ခိၣ်ဃုာ်ဒီးသုးဖိသံၣ်ဖိသံ ဘၣ်ဒိဘၣ်ထံးဝဲအနီၣ်ဂံၢ်အိၣ်ဝဲအါမးအဂ့ၢ်န့ၣ် ပှၤဘၣ်မူဘၣ်ဒါလၢအအိၣ်လိၤလိၤဖဲတၢ်မဲာ်ညါလိၤလိၤတဂၤစံးဝဲဒၣ်န့ၣ်လီၤနီၤ. ဘၣ်ဃးဒီးပယီၤသုးနီၤ တၢ်သံ တၢ်ဘၣ်ဒိဘၣ်ထံးတၢ်အိၣ်သးအံၤန့ၣ် KNLA ပှၤဘၣ်မူဘၣ်ဒါလၢသ့ၣ်ညါထွဲတၢ်အိၣ်သးတဂၤအံၤစံးဝဲလၢ လၢပဝဲဒၣ်တကပၤဒုးတၢ်ဘၣ်ဒိဘၣ်ထံးနီၤ အဝဲတၢ်သံတၢ်ပှၢ်ဒုးတအိၣ်ဘၣ်နီၤ တၢ်ဘၣ်ဒိဘၣ်ထံးဒုးကအိၣ်ဒၣ်တဆံးတက့ၢ် ဘၣ်ဆၣ်မ့မ့ၢ်လၢပယီၤသုးတကပၤန့ၣ် သုးရ့ၣ်ခိၣ်ဒီးသုးဒ့ခိၣ်ခံဂၤဒီး သုးရ့ၣ်ခိၣ်နီၤ ဒီးသုးဒ့ခိၣ်န့ၣ် ဘၣ်ဒိဘၣ်ထံးဝဲမ့ၢ်ဝံၤန့ၣ် အပှၤလၢအဂၤ နာ်သက့ဘၣ်ဒိဘၣ်ထံးဝဲနးမးနီၤ. ဒ်သိးအဝဲဒၣ် ပှၤဘၣ်မူဘၣ်ဒါတဂၤစံးဝဲအသိးန့ၣ်နီၤ အဝဲတၢ်ဒုးကဲထီၣ်ဝံၤလီၢ်ခံန့ၣ်နီၤ ပယီၤတကပၤန့ၣ် အဝဲက့ၤစိာ်လီၤက့ၤဝဲပှၤသံစိၣ်ဒီးပှၤလၢအဘၣ်ဒိန့ၣ် ကအိၣ်လၢကါသၢခိၣ်ညါအဂ့ၢ်န့ၣ် အဝဲစံးဝဲဒၣ်န့ၣ်လီၤနီၤ. ပယီၤသုးသ့ၣ်တဖၣ်အံၤန့ၣ်နီၤ ဖဲမဟါနံၤတၢ်ဒုးကဲထီၣ်ဝံၤ က့ၤဂုၤကဒီးလီၢ်ခံ ဒီးတုၤလၢတနံၤညါအံၤ 7 သီ 8 သီနီၤ ဟဲထီၣ်ကဒီးဝဲ ဟဲထီၣ်ကဒါဝဲတအိၣ်ဘၣ် ဘၣ်ဆၣ်ပယီၤသုးအံၤနီၤ အတၢ်ရဲၣ်တၢ်ကျဲၤလၢကဟဲထီၣ်ဒိၣ်စိက့ၤဝဲဟီၣ်ကဝီၤ လၢတၢ်ပၢၢ်ဆၢသုးကရူၢ်ဟူးဂဲၤဝဲအလီၢ်ခံ ဟူးဂဲၤဝဲအလီၢ်အံၤန့ၣ် အဂ့ၢ်န့ၣ်နီၤ အဝဲပှၤဘၣ်မူဘၣ်ဒါတဂၤစံးဒီးပာ်ဖျါထီၣ်ဝဲဒၣ်န့ၣ်လီၤနီၤ. ဒ်န့ၣ်အသိးန့ၣ် ဟီၣ်ကဝီၤတၢ်လီၢ်လၢပယီၤသုးကျိၤဟဲထီၣ်ဟူးဂဲၤဝဲခဲအံၤ မ့ၢ်ဝဲဒၣ်သုးက့တၢနီၤ ဒူသထူၣ်နီၤ KNLA သုးရ့ၣ်ခံ တၢ်ပၢဟီၣ်ကဝီၤပူၤ ဒီးဟီၣ်ကဝီၤအံၤ တၢ်ဖိတၢ်လံၤလၢအအိၣ် ဟဲက့ၤလီၤလၢကၠီၣ်တဲၣ်တကပၤတဖၣ်လၢကက့ၤဆူလါခီတကပၤအဂီၢ် တၢ်စိာ်တီဆၢ တၢ်ဝံစိာ်တီဆၢနီၤ စိာ်လီၤဆူ ဝဲဒၣ်သူဝဲဒၣ်ဟီၣ်ကဝီၤကျဲဝဲအံၤလီၤအဂ့ၢ်န့ၣ်နီၤ လီၢ်ကဝီၤ ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤနီၤ. ဘၣ်ဃးဒီးနီၤ တၢ်အိၣ်သးဝဲအံၤနီၤ ဖဲနီၤ ကဲကံခးဒီး ကဲဒူကိသဝီတၢ်ဒုးခံသီတၢ်ပူၤန့ၣ် သဝီခံဖျၢၣ်အံၤနီၤ ဃုာ်ဒီးကမျၢၢ်လၢအိၣ်ဘူးဖဲန့ၣ်တဖၣ် ဃ့ၢ်ထီၣ်ဝဲဒီး ခဲအံၤန့ၣ် ပယီၤသုး မ့ၢ်ဂုၤကဒါက့ၤလီၢ်ခံဘၣ်ဆၣ် တၢ်ရဲၣ်တၢ်ကျဲၤအိၣ်လၢနီၤ ကဟဲထီၣ်ကဒါက့ၤအိၣ်ဝဲအဃိန့ၣ်နီၤ ကမျၢၢ်လၢဃ့ၢ်ထီၣ်တဖၣ် ဟဲက့ၤအိၣ်ဝဲဒၣ် လၢဟံၣ်လၢဃီနီၤ တဘူၣ်ဒံးဘၣ်အဂ့ၢ်န့ၣ်နီၤ ပှၤဘၣ်မူဘၣ်ဒါစံးဝဲဒၣ်န့ၣ်လီၤနီၤ. ဘၣ်ဆၣ်ဒီး ဖ ဆၢကတီၢ်ခဲအံၤဒုနီၤ လၢခံခီခံကပၤဒု ဘၣ်ဃးဒီးတၢ်ဒုးတၢ်ပ့ၢ်ဆၢဒုနီၤ အိၣ်ဝဲဒၣ်ကိၢ်ကိၢ်လၢၤလၢၤဒ်လီၤအဂ့ၢ်န့ၣ် KNLA ပှၤဘၣ်မူဘၣ်ဒါလၢအအိၣ်လၢတၢ်မဲာ်ညါလိၤလိၤတဂၤ စံးဒီးပာ်ဖျါထီၣ်ဝဲဒၣ်န့ၣ်လီၤ. တၢ်ကစီၣ်ဖိတယုၢ်ဒုးအိၣ်ဒၣ်ထဲန့ၣ်လီၤ. တၢ်ဘျုးကိးဂၤဒဲး.